တၢ်လီၢ်ယဲၢ်လီၢ်လၢဟ့ၣ်လီမ့ၣ်အူဆူ ကၠီၣ်တဲၣ်ပယီၤကီၢ်စဲၣ် ကၠါဖၠၣ်တၢ်လံၣ်တၢ်လီကျိၣ်စ့တၢ်မၤလီၢ်တဖၣ်အပူၤ, ကၠီၣ်တဲၣ်ပဒိၣ်ပတူၢ်ကွံာ်တၢ်ဟ့ၣ်လီမ့ၣ်အူ internet ဒီးရ့နီၣ်သိတဖၣ်ဖဲ လါဖ့ၤဘြူၤအါရံၤ 9 သီအနံၤဂ့ၤ, ကၠီၣ်တဲၣ်ဒီကလုာ်ဘံၣ်ဘၢကီၢ်ကး NSC ထုးထီၣ်ပာ်ဖျါဝဲဖဲမဟါနံၤန့ၣ်လီၤ. ကၠီၣ်တဲၣ်ပဒိၣ်ပတူၢ်ကွံာ်တၢ်ဟ့ၣ်လီမ့ၣ်အူ internet ဒီးရ့နီၣ်သိတဖၣ်အဃိ, ဝ့ၢ်ရၤမတံကမျၢၢ်ဖိတဖၣ်အိၣ်ရဲၣ်လီၤသး ပှ့ၤရ့နီၣ်သိတဖၣ်လၢတၢ်ဆါရ့နီၣ်သိကျါတဖၣ်အမဲာ်ညါအါအါဂီၢ်ဂ့ၤ တၢ်သ့ၣ်ညါဘၣ်လၢလီၢ်ကဝီၤဖိတဖၣ်အအိၣ်န့ၣ်လီၤ. တကးဘၣ် ခီဖျိကၠီၣ်တဲၣ်ပဒိၣ်ပတူၢ်ကွံာ်တၢ်ဟ့ၣ်လီမ့ၣ်အူဆူ ရၤမတံကီၢ်ဆၣ်ဃိၣ်သၢဖျၢၣ်ဒီးတၢ်ဆံးလ့ဝ့ၢ်အဃိ, ဝ့ၢ်ရၤမတံကမျၢၢ်ဖိတဖၣ်ဟးလူၤပှ့ၤဝဲ solar တဖၣ်ဒီး စဲးဘီဂာ်သူသိတဖၣ်အါအါဂီၢ်ဂ့ၤ တၢ်သ့ၣ်ညါဘၣ်န့ၣ်လီၤ. လီမ့ၣ်အူလၢကၠီၣ်တဲၣ်ဟ့ၣ်အီၤအံၤ တၢ်သူအီၤလၢ casino တၢ်မၤလီၢ်တဖၣ်တကးဘၣ် ကမျၢၢ်တၢ်ဆါဟံၣ်တဖၣ်, ဝဲၤကျိၤဝဲၤဒဲးတဖၣ်, စဲးဘီဂာ်တၢ်မၤလီၢ်တဖၣ်, ကဝီၤဒ့တဖၣ်ဒီး ဒူသဝီတနီၤအပူၤဂ့ၤ တၢ်သ့ၣ်ညါဘၣ်န့ၣ်လီၤ. ကၠီၣ်တဲၣ်ပဒိၣ်ပတူၢ်ကွံာ်တၢ်ဟ့ၣ်လီမ့ၣ်အူန့ၣ် ခီဖျိလၢရၤမတံကီၢ်ဆၣ်ပူၤ ဖဲလါယနူၤအါရံၤ 3 သီအနံၤ တရူးမံၤဟူသၣ်ဖျါခွါဂဲၤဒိတဂၤ ဘၣ်တၢ်ကူလဲၤမၤကၤအီၤဝံၤအလီၢ်ခံ တရူးဟ့ၣ်ဆီၣ်သနံးကၠီၣ်တဲၣ်အဃိဂ့ၤ တၢ်သ့ၣ်ညါဘၣ်န့ၣ်လီၤ. သုးခိၣ်ကးဆူထီၣ်ဖီလာ် ကညီသုးခိၣ်ကီၢ်ဆၢ BGF သုးခိၣ်စီၤကၠံသူး ပၢဆှၢဃာ် ရွှ့ၣ်ကိကိၣ်ဝ့ၢ်သီဒီး ခဲက့ၤပၢၢ်အံၤ မံၤဟူသၣ်ဖျါဒ်တၢ်လီၢ်တဖၣ်လၢအကူလဲၤမၤကၤပှၤကညီတကးဘၣ် မံၤဟူသၣ်ဖျါစ့ၢ်ကီးဒီးလၢ တၢ်မၤအီၣ်တၢ်လံၣ်တၢ်လီကျိၣ်စ့တၢ်ဖံးတၢ်မၤ ကၠါဖၠၣ်ဒီး ကသံၣ်မူၤဘှီးတၢ်ဖံးတၢ်မၤအလီၢ်တဖၣ်အသိးဂ့ၤန့ၣ်လီၤ. တၢ်ပတူၢ်ကွံာ်လီမ့ၣ်အူအဃိ ကမျၢၢ်တၢ်ဆါဟံၣ်တဖၣ် ဝဲၤကျိၤဝဲၤဒဲးတဖၣ် စဲးဘီဂာ်တၢ်မၤလီၢ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လါဖ့ၤဘြူၤအါရံၤ 5 သီနံၤလၢ ကၠီၣ်တဲၣ်ကိတိာ်ခိၣ်ကျၢၢ်ခံ တၢ်ဒီသဒၢကိတိာ်ဒီး NSC တဖၣ်မၤဝဲတၢ်အိၣ်ဖှိၣ်ပူၤ ဆၢတဲာ်လီၤဝဲလၢကပတူၢ်ကွံာ် တၢ်ဟ့ၣ်လီမ့ၣ်အူအဂ့ၢ် ကၠီၣ်တဲၣ်တၢ်ကစီၣ်သနံးတဖၣ်ပာ်ဖျါဃာ်ဝဲန့ၣ်လီၤ.